နၤလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါလၢ ช่องเจ็ดสี အတၢ်ကစီၣ်, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတၢ်တနံၤညါအံၤလီၤ. ဖဲ 12, 10, 2023 လီၤဂာ်ဘၣ်ယၤကွဲးလီၤဝဲဒၣ် အတၢ်ဆၢကတီၢ်ဒုးတကွဲးလီၤဘၣ်, ဘၣ်ဆၣ်နာ်က့ဒီး post လီၤဝဲဒၣ်ဖဲအပူၤကွံာ် တနၣ်ရံၣ်မးတအိၣ်ဒံးဘၣ်. အတၢ်ကစီၣ်တခါအံၤန့ၣ် အခိၣ်တီကွဲးဝဲဒၣ်လၢယိၤကျိာ် တဲဝဲဒၣ်လၢ ชายชาวอิสราเอล ทยอยเดินทางกลับเป็นกำลังเสริมร่วมรบในสงครามอิสราเอลปาเลสไตน์ တဲဝဲဒၣ်လၢပှၤအံၣ်စရ့လးအပိာ်ခွါသ့ၣ်တဖၣ်န့ၣ် လၢအအိၣ်လၢထံဂုၤကီၢ်ဂၤသ့ၣ်တဖၣ် အသုဝဲ က့ၤကဒါက့ၤဆူ အနီၢ်ကစၢ်ဒၣ်ဝဲအထံအကီၢ် ဒ်သိးဒီးကက့ၤဒုးစၢၤဝဲဒၣ်တၢ် လၢအမ့ၢ်ဝဲဒၣ်အံၣ်စရ့လးဒီး Palestine အတၢ်ဒုးလၢတၢ်တဘျီညါအံၤန့ၣ်လီၤ. အနီၢ်ကီၢ်န့ၣ် ကဘၣ်မ့ၢ်လၢအံၣ်စရ့လးဒီး Hamas အတၢ်ဒုးဃီ ဝံၤဘျီန့ၣ်ဒီး တၢ်ကစီၣ်ခိၣ်တီဖီလာ်န့ၣ် အဝဲကွဲးဝဲဒၣ်ဒ်အံၤ, သုးလၢအဝဲ တမ့ၢ်သုးမးနီၤ, အခီပညီယိၤကိးဝဲဒၣ်လၢ กำลังเสริม မးနီၤ, အခီပညီပှၤလၢဘၣ်တၢ်ကိးကဒါက့ၤအီၤ လၢဘၣ်က့ၤဖီၣ်ထီၣ်တၢ်စုကဝဲၤသ့ၣ်တဖၣ်အံၤန့ၣ် အသုဝဲသ့ၣ်တဖၣ်န့ၣ်ဒီး အိၣ်လၢတၢ်လီၢ်အါပူၤအါတီၤလၢဟီၣ်ခိၣ်ဒီတဖျၢၣ်ညါဖီခိၣ်ဒီး အခိၣ်လိၤဝဲဒၣ်ဆူအံၣ်စရ့လးအကီၢ် ကဘၣ်က့ၤဝဲဒၣ် ဒ်သိးဒီးကဘၣ်ဒုးတၢ် ဒီးကဘၣ်ကဟုကယာ်က့ၤအဒူၣ်ဖိထၢဖိ, ကဘၣ်ကဟုကယာ်က့ၤအထံအကီၢ်, အသုဝဲသ့ၣ်တဖၣ်န့ၣ် တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢမ့ၢ်အိၣ်ယံၤ ဘၣ်ဆၣ်သနာ်က့ အသုဝဲသ့ၣ်တဖၣ်န့ၣ် တမံခ့မံတပ့ၤဘၣ်, ဘၣ်ဃးဒီးတၢ်ဒုးတဘျီညါအံၤ, အခီပညီန့ၣ် မ့ၢ်အိၣ်ယံၤဂ့ၤဂ့ၤ လၢတၢ်လီၢ်ဖဲလဲၣ်တပူၤလဲၣ်တပူၤလဲၣ်မ့ၢ်ဂ့ၤ, တုၤမ့ၢ်လၢတၢ်ကလုၢ်လီၤ လံာ်တၢ်ကိးအသုဝဲသ့ၣ်တဖၣ် လၢကဘၣ်က့ၤဖီၣ်ထီၣ်ကဒါတၢ်စုကဝဲၤန့ၣ် အသုဝဲသ့ၣ်တဖၣ်န့ၣ်က့ၤလီၤ. က့ၤလၢတၢ်သူၣ်မံသးမုာ်လီၤ. တမ့ၢ်လၢက့ၤလၢဟီၣ်သံယၢၤသံပျံၤတၢ်ဒုးတၢ်တဘူၣ်ဘၣ်တမ့ၢ်ဘၣ်. အဝဲန့ၣ်တမ့ၢ်အံၣ်စရ့လးဘၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢအံၣ်စရ့လးအပဒိၣ်န့ၣ် အဝဲကိးကဒါက့ၤဝဲဒၣ်အပှၤကမျၢၢ် လၢကဘၣ်က့ၤဖီၣ်ထီၣ်တၢ်စုကဝဲၤ က့ၤကဲသုးတဘျီညါအံၤန့ၣ် ခဲလၢာ်အဂၤ 36,000 ကဘၣ်က့ၤဆူအနီၢ်ကစၢ်ဒၣ်ဝဲထံကီၢ် စးထီၣ်လၢ အဝဲဒၣ်တၢ်ဒုးဝံၤ တၢ်ဒုးစးထီၣ်တသီခံသီလံ တဲဝဲဒၣ်ဒ်န့ၣ်. ဖဲန့ၣ်အခါန့ၣ်ဒီး ဒ်သိးဒီးပသ့ၣ်ညါလီၤ Hamas လဲၤဝဲနုာ်ဃီၤဝဲဒၣ်လၢ အံၣ်စရ့လးအကီၢ်န့ၣ် ခးနုာ်ဃီၤဝဲဒၣ်မျိာ်သၣ်န့ၣ် ဖျၢၣ်လၢအကထိသ့ၣ်တဖၣ် ဝံၤဘျီန့ၣ်ဒီးအသုးသ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤအဂၤတဘျုးကထိ နုာ်လီၤဝဲဒၣ်လၢအံၣ်စရ့လးအကီၢ်န့ၣ် လူၤမၤသံလူၤပဲာ်သံဒီၣ်ဃီၤဝဲဒၣ် ပှၤအံၣ်စရ့လး အဒူၣ်ဖိထၢဖိသ့ၣ်တဖၣ်န့ၣ်ဒီး သံဝဲဒၣ်ဖဲန့ၣ်န့ၣ် တစှၤဘၣ်. သံဒီးပှၤကမျၢၢ် သံဒီးအံၣ်စရ့လးအသုးလၢတထၢၣ်သးဘၣ်သ့ၣ်တဖၣ်န့ၣ် ပှၤလၢအဘၣ်ဒိသ့ၣ်တဖၣ်န့ၣ် အဂၤလၢအကထိတဲဝဲ. အဃိသတးန့ၣ် တဲဝဲဒၣ်ဆၢကတီၢ်ခါခါအံၤန့ၣ် သုးလၢဘၣ်တၢ်ကိးကဒါက့ၤအီၤသ့ၣ်တဖၣ်န့ၣ် တနီၤနီၤန့ၣ်ဒီး တဲဝဲဒၣ်အိၣ်လၢထံဂုၤကီၢ်ဂၤ, တနီၤနီၤန့ၣ် ဘၣ်ဖဲလဲၤ honeymoon ဖျီသးဝံၤသီသီ လဲၤ honeymoon ဒီးအဝဲဒၣ်အမါ ဖျီသးဝံၤသီသီကလာ်လီၤ. တနီၤနီၤန့ၣ် ဘၣ်တၢ်ကိးကဒါက့ၤအီၤ, တနီၤနီၤဒီး ဘၣ်ဖဲ လဲၤမၤလိတၢ်လၢထံဂုၤကီၢ်ဂၤ အဃိသတးန့ၣ် တဲဝဲဒၣ်တုၤမ့ၢ်လၢဘၣ်တၢ်ကိးကဒါက့ၤအသုဝဲသ့ၣ်တဖၣ်ဘျီန့ၣ် အသုဝဲကဘၣ်က့ၤ ဒီးကဘၣ်သဂၢၢ်ဒီးတၢ်ဒုးလၢအဘျီဝဲအံၤန့ၣ်လီၤ. ဝံၤဘျီန့ၣ်ဒီး ပှၤမၤတၢ်ကစီၣ်လဲၤသံကွၢ်ဝဲဒၣ်ပှၤကညီအိၣ်ဝဲဒၣ်ခံဂၤသၢဂၤ, တိခိၣ်တဂၤန့ၣ် အမံၤဝဲဒၣ်လၢ Ofi အကဲဝဲဒၣ်ပှၤအံၣ်စရ့လးပိာ်ခွါအသးအိၣ် 22 နံၣ်လီၤ. ယဆိကမိၣ်ပှၤဝဲကဲသုးဝံၤ တနံၣ်ခံနံၣ်ဒီး အဝဲ ဘၣ်က့ၤဖီၣ်ထီၣ်ကဒါက့ၤတၢ်စုကဝဲၤလီၤ. Ofi 22 နံၣ်တဂၤအံၤန့ၣ် ခါခါအံၤန့ၣ်ဒီး တဲဝဲ သးအိၣ်လၢ Paris လၢအဝဲဒၣ် France အကီၢ်, ဝံၤဘျီန့ၣ်ဒီး သးအိၣ်ခိးဝဲဒၣ်ကဘီယူၤ ဒ်သိးဒီးသးကက့ၤကဒါက့ၤလၢ Tel Aviv လၢအံၣ်စရ့လးအကီၢ်, အဝဲန့ၣ် တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ဖဲအသီ 10 ဒီးအဝဲတဲဝဲဒၣ်လၢသးအိၣ်ဒီးသးတၢ်တိာ်ပာ်အနီၢ်ကီၢ်န့ၣ်မ့ၢ် တဲဝဲတိခိၣ်န့ၣ် သးတိာ်ပာ်လၢသးဟဲဖဲအံၤဝံၤဘျီန့ၣ် သးကလဲၤကဒါက့ၤလၢ Southeast Asia ခီပညီကဟဲဃီၤလၢယိၤလၢအံၤတကပၤအံၤလီၤ. ကဟဲဟးလိာ်ကွဲ, ဘၣ်ဆၣ်နာ်က့န့ၣ်ဒီး တဲဝဲတုၤမ့ၢ်လၢ အဝဲဒၣ်နၢ်ဟူဝဲဒၣ်လၢ Hamas အသုးသ့ၣ်တဖၣ်န့ၣ် နုာ်လီၤ ခးဝဲဒၣ်တၢ်လၢအံၣ်စရ့လးအကီၢ်ဘျီန့ၣ်ဒီး တဲဝဲဒၣ်ဒ်အံၤ เขาตัดสินใจหาทางที่เร็วที่สุดกลับบ้านที่อิสราเอล တုၤမ့ၢ်လၢသးနၢ်ဟူတၢ်ကစီၣ်ဒ်န့ၣ်ဘျီန့ၣ် လၢအဆိအချ့ကတၢၢ်လီၤ. တဲဝဲဒၣ်သးတဝံခိၣ်ဒိၣ်ဃံဃၢဘၣ်, ဃုကျဲလၢသးကက့ၤလၢသးထံသးကီၢ်တပျၢ်ဃီလီၤ. ဘၣ်မနုၤအဃိသတးလဲၣ်, ဆၢကတီၢ်ဖဲန့ၣ်အခါန့ၣ် တဲဝဲသးကဘၣ်အိၣ်ဘူးဒီး သးတတံၤသကိး, သးဒူၣ်ဖိထၢဖိ ဝံၤဘျီန့ၣ်ဒီး ပှၤလၢအဘၣ်ဒိသ့ၣ်တဖၣ် ဒီးပှၤလၢဘၣ်တၢ်မၤသံအီၤသ့ၣ်တဖၣ် အခီပညီသးကဘၣ်က့ၤဆူန့ၣ်လၢအဆိလၢအချံန့ၣ်လီၤ. အဝဲန့ၣ် Ophir 22 နံၣ်, ဆူမဲာ်ညါတဂၤ Olin Saar အံၤတဂၤန့ၣ် 37 နံၣ်, 37 နံၣ်တဂၤန့ၣ် အအံၤတဂၤအံၤ အကဲဝဲဒၣ် company အကစၢ်နီၣ်ဆိ ယိၤတဲဝဲ เป็นเจ้าของบริษัท สตาร์ทอัพ ส่งอาหาร ကဲ company လၢဆှၢတၢ်အီၣ်အကစၢ်, အဝဲအိၣ်ဝဲဒၣ်အမုၢ်ကျိၤဝဲၤကွာ်န့ၣ် မၤဝဲဒၣ်လၢ New York City လၢကီၢ်အမဲရကၤပူၤ အဝဲအိၣ်ဝဲဒၣ်ဒီးအဒူၣ်ဖိထၢဖိဖဲန့ၣ်န့ၣ် ဒီးအဖိခွါသၢဂၤ, ဘၣ်ဆၣ်နာ်က့ တဲဝဲဒၣ်လၢညါ အဝဲမ့ၢ်အဝဲဒၣ် အံၣ်စရ့လး အကဘီသုးတဂၤ အဃိသတးန့ၣ်ဒီး တဲဝဲတုၤမ့ၢ်လၢဘၣ်တၢ်ကိးကဒါက့ၤသးဘျီန့ၣ် တုၤမ့ၢ်လၢဘၣ်တၢ်ကိးကဒါက့ၤသးဘျီန့ၣ် တဲဝဲဒၣ်သး ဒ်သးမ့ၢ်ဝဲဒၣ်အံၣ်စရ့လး အဒူၣ်ဖိထၢဖိတဂၤ အဃိသတးဒီးန့ၣ် သးဒိၣ်ထီၣ်လၢအံၣ်စရ့လးကီၢ် ဒီးသးအဲၣ်စ့ၢ်ကီးသးထံသးကီၢ်တဘ့ၣ်အံၤ ခီဖျိလၢတၢ်ဒုးတဘျီညါအံၤ သးအိၣ်ဃိဒိတသ့စ့ၢ်ကီးဘၣ်, သးကဆ့ၣ်နီၤကွၢ်တၢ်အီပီအီရီၤကလာ်တမ့ၢ်ဒ်န့ၣ်ဘၣ်. အဃိသတးန့ၣ် တဲဝဲဒၣ် တၢ်တဘျီညါအံၤ လၢသးကက့ၤဝဲဒၣ်ဆူအဝဲဒၣ်အံၣ်စရ့လးအကီၢ်န့ၣ် သးတဲတသ့ဘၣ် တဲဝဲဒၣ် เขาบอกไม่ได้กับลูก พวกเขารู้แค่พ่อเดินทางมาทำธุรกิจในอิสราเอล တဲဝဲဒၣ်လၢသးကတဲဘၣ်သးဖိမးန့ၣ် သးတဲတဘူၣ်ဘၣ်, သးဘၣ်တဲဝဲဒၣ်လၢ တဲဝဲဒၣ် ပပၢ်ကလဲၤမၤတၢ် လဲၤမၤအီၣ်မုၢ်ကျိၤဝဲၤကွာ် လၢအံၣ်စရ့လးအကီၢ်န့ၣ်လီၤ. အခီပညီန့ၣ် ဆိကမိၣ်သး 37 နံၣ်ဒုး မ့ၢ်အဲၣ်မါမ့ၢ်ဆိဒီးအဖိနီတဖးဒိၣ်လံ, မ့ၢ်အဲၣ်မါမ့ၢ်ဖျံးခီန့ၣ်ဒီး အဖိတဘၣ်ဖဲကလီၤအဲၣ်လီၤကွံပူၤလီၤ. အဃိန့ၣ် တဲဝဲ သးတဲဘၣ်သးဖိမးတဘူၣ်ဘၣ် လၢသးကဘၣ်က့ၤကဲကဒါက့ၤသုး က့ၤဖီၣ်ထီၣ်စုကဝဲၤ လၢတၢ်တဘျီညါအံၤ, ဝံၤဘျီန့ၣ် ဆူမဲာ်ညါတဂၤကဒီး အအံၤတဂၤအံၤကဲဝဲဒၣ် ပှၤကၠိဖိလၢမၤလိဝဲဒၣ်ကသံၣ်သရၣ်အတၢ်မၤလိ, ခဲခါအံၤန့ၣ်ဒီး တဲဝဲသးဝဲန့ၣ်သး မၤလိတၢ်လၢ Lithuania ကီၢ်, အဝဲစံးဝဲဒၣ် သးတကိး ဒီးသးဒူၣ်ဖိထၢဖိသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲအပတီၢ်တုၤလၢတၢ်သံတၢ်ပှၢ်တဘျုးဂၤညါ, တဲဝဲဒၣ်ဒ်န့ၣ် လီၤမၢ်မးန့ၣ် အိၣ်စ့ၢ်ကီးတနီၤ, အဃိသတးဒီးန့ၣ်ဒီး တဲဝဲဒၣ်လၢအတၢ်လီၤမၢ်တဘျီညါဒီး လီၤမၢ်ဝဲဒၣ်လၢ Hamas အတၢ်နုာ်လီၤခးဝဲဒၣ်တၢ်တဘျီညါအံၤန့ၣ်လီၤ. အဃိသတးန့ၣ် တဲဝဲ နကမၢသးဆ့ၣ်နီၤမၤလိတၢ် ဒၣ်တၢ်အ့အ့စ့စ့လၢကၠိပူၤန့ၣ်ဒုးတမ့ၢ်သးဘၣ် တဲဝဲ, သးသ့ၣ်ညါလၢသးတံၤသကိး တရွဲၣ်ဃီဒီးသးသ့ၣ်တဖၣ်လၢအိၣ်တ့ၢ်က့ၤလၢအံၣ်စရ့လးကီၢ် ခဲခါအံၤပှၤသ့ၣ်တဖၣ်န့ၣ် ဘျးကိးဂၤဒဲးလံ ခီပညီ ဘၣ်ဖီၣ်ထီၣ်တၢ်စုကဝဲၤဘၣ်ခးတၢ်လံ. အဃိသတးဒီး သးဝဲသနာ်က့ လၢသးဒူၣ်ဖိထၢဖိအဂီၢ် လၢထံကီၢ်အဂီၢ် သးကဘၣ်က့ၤ ဒီးသးကဘၣ်မၤသးမူသးဒါစ့ၢ်ကီးန့ၣ်လီၤ. အဝဲန့ၣ် ကသံၣ်သရၣ်ကၠိဖိ 23 နံၣ်တဂၤ, ပှၤသ့ၣ်တဖၣ်အံၤ ဒ်သိးဒီးပကွၢ်ဘၣ် ဒ်သိးဒီးတၢ်ကစီၣ်ကွဲးဖျါဝဲဒၣ်န့ၣ် တဝံခိၣ်ဒိၣ်ခံဃၢနီတဂၤဘၣ်, မ့ၢ်ပှၤလၢ ဟူးဂဲၤသူၣ်ပိၢ်သးဝးကိးဂၤဒဲးလီၤ. လၢကဘၣ်က့ၤမၤစၢၤဝဲဒၣ်အထံကီၢ်လၢတၢ်တဘျီညါအံၤန့ၣ်, ဝံၤဘျီန့ၣ် တဲဝဲဒၣ်လၢတၢ်လၢ အဝဲဒၣ်အံၣ်စရ့လးကီၢ်န့ၣ် အသုဝဲထံကီၢ်အိၣ်ဒီးတၢ်သိၣ်တၢ်သီဃံးဃီၣ်ဒီးကလာ်, ပှၤအံၣ်စရ့လးဖိ ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ, အသုဝဲသ့ၣ်တဖၣ်န့ၣ် သးနံၣ်မ့ၢ်ထီၣ်ဘး 18 နံၣ်န့ၣ် ကဘၣ်ကဲသုးကိးဂၤဒဲးပြး တဲဝဲဒၣ်, ယိၤကွဲးဝဲဒၣ်ဒ်အံၤ ผู้ชายต้องให้บริการ 32 เดือน หลังจากนั้นอาจจะถูกเรียกเป็นกองกำลังเสริม ที่อันนี้ หรือกองกำลังสำรอง จนถึงอายุ 40 ปี หรือมากกว่านั้น เมื่อเกิดกรณีฉุกเฉินระดับชาติ အသုဝဲသ့ၣ်တဖၣ်န့ၣ် တဲဝဲဒၣ်ကဲသုး သးအိၣ် 18 နံၣ်န့ၣ် ဘၣ်ကဲသုး, ဝံၤဘျီန့ၣ် ကဘၣ်ကဲဝဲဒၣ်သုးန့ၣ် 32 လါ တဲဝဲဒၣ်, ဝံၤဘျီန့ၣ် ပှၤသ့ၣ်တဖၣ်န့ၣ် ကဲသုး 32 လါ ဝံၤဘျီန့ၣ် အခီပညီ 2 နံၣ်ဘျဲၣ်ဘျဲၣ် ဝံၤဘျီန့ၣ် အခီပညီန့ၣ် တကဲဘၣ်သုးလၢၤဘၣ်. ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် ကဘၣ်အိၣ်ကတီၤဃာ်သးတုၤလၢအနံၣ် 40 ညါ, ဖဲတၢ်လိၣ်တၢ်ဆှါအိၣ်ထီၣ်တဘျီလၢ်လၢ်န့ၣ် နနံၣ်မ့ၢ်တတလၢအနံၣ် 40 ဘၣ်န့ၣ် နကဘၣ်က့ၤဖီၣ်ထီၣ်တၢ်စုကဝဲၤကိးဂၤဒဲးပြးလီၤ. ဘၣ်ဆၣ်သနာ်က့ တဲဝဲဒၣ် မ့ၢ်တုၤလၢတၢ်ချုးခံနီၤသး မ့ၢ်အါတလၢလၢ်ကဲဆီ အခီပညီန့ၣ် နံၣ်အါန့ၢ် 40 သနာ်က့န့ၣ် သုကဘၣ်က့ၤဖီၣ်ထီၣ်တၢ်စုကဝဲၤစ့ၢ်ကီးန့ၣ်လီၤ. အခီပညီထံကီၢ်မ့ၢ်ဘၣ်သဂၢၢ်ဒီး တၢ်မၤနၢၤအီၣ်ဃီၣ် ဒီးတၢ်ဒုးတၢ်ယၤဒိၣ်ဒိၣ်မုၢ်မုၢ်န့ၣ် အါန့ၢ်အနံၣ် 40 သနာ်က့ ဘၣ်ဖီၣ်ထီၣ်တၢ်စုကဝဲၤခဲလၢာ်လီၤ. ဒီးလၢအကတၢၢ်န့ၣ်ဒီး အဝဲ ကွဲးဝဲဒၣ်ဒ်အံၤ, တဲဝဲဒၣ်လၢ ပှၤလၢကက့ၤလၢအံၣ်စရ့လးအကီၢ်န့ၣ် တဲဝဲဒၣ် สำหรับการเดินทางกลับไปยังอิสราเอล สถานกงสุลในพื้นที่ของพวกเขาจะจัดการเดินทางให้ฟรี တဲဝဲဒၣ် ပှၤလၢကက့ၤဖီၣ်ထီၣ်တၢ်စုကဝဲၤသ့ၣ်တဖၣ်န့ၣ် ခီပညီအံၣ်စရ့လးအခွါ လီၤဆီဒၣ်တၢ်အခွါလီၤ တဝီညါအံၤ ဘၣ်တၢ်ကိးဆိအသုဝဲသ့ၣ်တဖၣ်န့ၣ် လၢကက့ၤဝဲဒၣ်အဂီၢ်န့ၣ် အဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကဟ့ၣ်အသုဝဲသ့ၣ်တဖၣ်လၢက့ၤဘၣ်ကလီကိးနီၢ်ဂၤဒဲးလီၤ. ကိးနီၢ်ဂၤဒဲးလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ပကတဲတ့ၢ်မး တၢ်ကစီၣ်န့ၣ် ကွဲးဝဲဒၣ်န့ၣ် အကတၢၢ်တုၤဖဲန့ၣ်လီၤ. အဃိသတးန့ၣ် အဝဲအံၤန့ၣ် ပထံၣ်ဘၣ်လၢအဝဲ တဲဝဲဒၣ်ထံကီၢ်ဘၣ်တဘ့ၣ်ဘ့ၣ်န့ၣ် ထံကီၢ်ဘၣ်တဘ့ၣ်ဘ့ၣ်န့ၣ် ကဘီယူၤတဘ့ၣ်န့ၣ်အပူၤန့ၣ် လၢအခိၣ်လိၤဝဲဒၣ်လၢ Tel Aviv လၢအံၣ်စရ့လးအကီၢ်န့ၣ် အိၣ်ထဲအဝဲဒၣ်အံၣ်စရ့လး ပိာ်ခွါလၢကဘၣ်က့ၤဖီၣ်ထီၣ်တၢ်စုကဝဲၤသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် ပှၤကလုာ်တကလုာ် လၢအဲၣ်ဘၣ်အထံအကီၢ်ဒိၣ်မး အဃိသတးဒီးခီဖျိလၢအသုဝဲသ့ၣ်တဖၣ်အဲၣ်ဘၣ်အထံအကီၢ် အိၣ်ဒီးတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီအဃိန့ၣ် အသုဝဲသ့ၣ်တဖၣ်န့ၣ် ပမ့ၢ်တခံအူကးကီးဘၣ်န့ၣ် အသုဝဲအိၣ်ဒီးတၢ်မၤနၢၤထီဘိ လၢတၢ်ဒုးတၢ်ယၤအပူၤလီၤ. အဃိသတးန့ၣ် မ်ပဝဲဒၣ်ပပှၤကလုာ်သ့ၣ်တဖၣ် ပကကွၢ်လိတက့ၢ်. တဲညီထဲန့ၣ်လီၤ. တဲအါက့ၤကီးကဘၣ်ဝးထးခိၣ်ဆၣ်ဒီး ဝံၤဘျီန့ၣ် ယကတဲအါထီၣ်ကဒီးစဲးဖိ ယဟံးန့ၢ်ဝဲဒၣ်လၢ X လၢ Twitter လီၢ်လံၤအပူၤန့ၣ် ပှၤကွဲးလီၤတၢ် ယဟံးန့ၢ်ဝဲဒၣ်ထဲခံဂၤလီၤ. တိခိၣ်တဂၤန့ၣ် Peach Pink version 2 ကွဲးလီၤဝဲဒၣ်ဖဲ 8 နၣ်ရံၣ် 26 ပနံးန့ၣ် ကွဲးလီၤဝဲဒၣ်ဒ်အံၤ တဲဝဲဒၣ်အံၣ်စရ့လးအသုးန့ၣ် ခးဝဲဒၣ် Damascus ကဘီယူၤပျီ ဒီးမျိာ်သၣ် လၢ Syria အကီၢ်ပူၤ တဲဝဲဒၣ်ဘၣ်မနုၤအဃိသတးလဲၣ် ဘၣ်ခးဝဲဒၣ်န့ၣ် ဖဲ စှၤမနံးအတီၢ်ပူၤန့ၣ် တဲဝဲ အဝဲဒၣ် Iran အမုၢ်ကျိၤအဝံသးစူၤ အထံဂုၤကီၢ်ဂၤဝဲၤကျိၤခိၣ် အမံၤဝဲဒၣ်လၢ Hussein Amir Abdollahian တၢ်တဂၤအံၤန့ၣ် အဝဲကဟဲဝဲဒၣ်လၢ Syria အကီၢ် အဃိသတးန့ၣ် ယဆိကမိၣ်သးအံၣ်စရ့လးန့ၣ် သ့ၣ်ညါဆိပာ်စၢၤဝဲဒၣ် ခးတရီးဆိဝဲဒၣ်အခိၣ်လၢကဘီယူၤပျီန့ၣ် တၢ်ကစီၣ်ကွဲးဝဲဒၣ်လၢ အဝဲ Iran အပဒိၣ်ဖးဒိၣ်တဂၤအံၤန့ၣ် အကဘီယူၤအခိၣ်ဝံၣ်က့ၤကဒါက့ၤဆူ အကစၢ်ကီၢ်ပူၤန့ၣ်လီၤ. အခီပညီကၠီၣ်လီၤဝဲဒၣ်တဘူၣ်ဘၣ်န့ၣ်လီၤ. ယဆိကမိၣ်သးလၢအံၣ်စရ့လးကသ့ၣ်ညါဝဲဒၣ်မး ပှၤသ့ၣ်တဖၣ်ဟဲန့ၣ် လၢမနုၤဃိလဲၣ်, ဘၣ်မနုၤဃိသးလဲၣ် တၢ်ပသ့ၣ်ညါတၢ်လီၤ တၢ်လၢ Iran ဒီးအဝဲတဘၣ်လီၤတီၤဒီးအံၣ်စရ့လးဘၣ်. အမ့ၢ်ဟဲလၢ Syria နာ်က့ ယဆိကမိၣ်သးကအိၣ်လၢ ကဟဲမၤကဖဲကဖီထီၣ်ဝဲဒၣ်ပှၤ Hezbollah သ့ၣ်တဖၣ်န့ၣ်အသးလီၤ ယဆိကမိၣ်ဒ်န့ၣ်. အဃိသတးန့ၣ် အံၣ်စရ့လးတရီးဆိအီၤဒီးမျိာ်သၣ်ဖဲန့ၣ်န့ၣ် လၢကဘီယူၤပျီန့ၣ် ဟဲစံၣ်လီၤဝဲဒၣ်တဘူၣ်လၢၤဘၣ်, က့ၤကဒါက့ၤလၢအကစၢ်ကီၢ်န့ၣ်လီၤ. ဝံၤဘျီန့ၣ် တဂၤဃီအံၤလီၤ အဝဲကွဲးကဒီးဝဲဒၣ်ဖဲ 8 နၣ်ရံၣ် 14 ပနံးန့ၣ် အဝဲဒၣ်လံာ်ဟ့ၣ်ခီဟ့ၣ်နီၤလီၤ လၢအဝဲကါစၢ်အတၢ်လီၢ်န့ၣ် ကွဲးဖျါထီၣ်ဝဲဒၣ်ဒ်အံၤ, တဲဝဲဒၣ် ဒ်သိးဒီးသုတၢ်ဘံၣ်တၢ်ဘၢအဂီၢ်န့ၣ် မ်သုကဟးထီၣ်လၢသုနီၢ်ကစၢ်ဒီးသုတၢ်အိၣ်တၢ်ဆိးအလီၢ် ဝံၤဘျီန့ၣ် လဲၤအိၣ်လၢတၢ်အိၣ်ကဒုအလီၢ်တက့ၢ်. ဘၣ်မနုၤအဃိသတးလဲၣ် တဲဝဲဒၣ် IDF တၢ်လၢ IDF န့ၣ် Israel Defense Force, IDF န့ၣ် တမၤဒၢၣ်သုဘၣ်, တမၤသံသုဒူၣ်ဖိထၢဖိဘၣ်. ဘၣ်ဆၣ်သနာ်က့ နမ့ၢ်အိၣ်ဘူးဒီး Hamas ဒီးပှၤခိၣ်ကိၤသ့ၣ်တဖၣ်န့ၣ်ဒုး သုတၢ်အိၣ်မူကလီၤလၢတၢ်ဘၣ်ယိၣ်အပူၤလီၤ. အဃိသတးန့ၣ် ဟးယံၤဒီးပှၤသ့ၣ်တဖၣ်န့ၣ်တက့ၢ်. အိၣ်ဘူးဒီးအီၤတဂ့ၤ, လဲၤလၢတၢ်လီၢ်လၢပှၤအိၣ်ကဒုအလီၢ်န့ၣ်တက့ၢ်. အဝဲန့ၣ်လံာ်ဟ့ၣ်နီၤလီၤ လၢကါစၢ်ကွဲးဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်တဂၤဃီအံၤလီၤ တခါကဒီး တဲဝဲဒၣ်လၢအံၣ်စရ့လး အမုၢ်ကျိၤဝဲၤကွာ်ဘၣ်ဃးဒီး သိဒီးချါသ့ၣ်တဖၣ် ဒီးမုၢ်ကျိၤဝဲၤကွာ်ခိၣ်န့ၣ် အဝဲစံးဝဲဒၣ်လၢယိၤကျိာ်ဒ်အံၤ တဲဝဲ จะไม่มีไฟฟ้า น้ำมัน หรือน้ำในฉนวนกาซา จนกว่าตัวประกันชาวอิสราเอลจะถูกปล่อยตัว တဲဝဲဒၣ် အဝဲမုၢ်ကျိၤဝဲၤကွာ်ခိၣ်တဂၤအံၤန့ၣ် အဝံသးစူၤ သိချါ မုၢ်ကျိၤဝဲၤကွာ်ခိၣ်တဂၤအံၤန့ၣ် တဲဝဲဒၣ်လၢ ကါစၢ်အတၢ်လီၢ်န့ၣ် ထံတန့ၢ်ဘၣ်, သိတန့ၢ်ဘၣ်, မ့ၣ်အူတန့ၢ်ဘၣ်. ခီဖျိတဲဝဲဒၣ် ပကအိၣ်ခိးတုၤလၢပှၤအံၣ်စရ့လးဖိလၢဘၣ်တၢ်ဖီၣ်အီၤသ့ၣ်တဖၣ် ဘၣ်တၢ်ပျၢ်ကွံာ်အီၤဝံၤအလီၢ်ခံဝံၤမးန့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢသုမ့ၢ်တပျၢ်ကွံာ်ပှၤလၢသုဖီၣ်အီၤသ့ၣ်တဖၣ်ဘၣ်န့ၣ် မုၢ်လၢ်တဂ့ၤ လၢသုကန့ၢ်ဘၣ်မ့ၣ်အူ သုကန့ၢ်ဘၣ်ထံ သုကန့ၢ်ဘၣ်သိ အဃိသတးဒီးန့ၣ် တဲဝဲဒၣ် သုမ့ၢ်ပျၢ်ကွံာ်ဒုး okay ဘၣ်တဘၣ် တၢ်ဃံးဃီၣ်ဒီးတခါအံၤ ကဘၣ်တၢ်မၤလီၤကဆှၣ်န့ၢ်သုသ့ အဲၣ်ဒိးတဲဝဲဒၣ်ဒ်န့ၣ် ခီဖျိလၢသုမ့ၢ်တပျၢ်ကွံာ်ဘၣ်န့ၣ် တဘၣ်တၢ်နီတမံၤဘၣ်. တဘၣ်တၢ်နီတမံၤဘၣ်. သုအိၣ်မ့ၢ်ကဲအိၣ်ကၠါခီ, အိၣ်လီၤဒိသံဖဲန့ၣ်န့ၣ် အိၣ်မ့ၢ်ကဲန့ၣ်အိၣ်ကၠါခီ အဲၣ်ဒိးတဲဝဲဒၣ်ဒ်န့ၣ်. အဝဲန့ၣ်ကွဲးဖျါဝဲဒၣ်ဖဲမုၢ်ဃ့ၢ်လီၤ 4 နၣ်ရံၣ် အမံးနံး 40 ဝံၤဘျီန့ၣ် ဆူမဲာ်ညါတဂၤ အဝဲဒၣ် သူဝဲဒၣ်အ X မံၤလၢ Mercury လၢယိၤကျိာ် ကွဲးလီၤဝဲဒၣ်ဖဲ 6 နၣ်ရံၣ် 45 ပနံး တဲဝဲဒၣ်ဒ်အံၤ, အံၣ်စရ့လး ပှၤထံဖိကီၢ်ဖိသ့ၣ်တဖၣ်န့ၣ် အသုဝဲဟဲထီၣ်ဟံးန့ၢ်ဝဲဒၣ်ကျိ လၢအပဒိၣ်သ့ၣ်တဖၣ်န့ၣ် ဟ့ၣ်နီၤလီၤအီၤ. ဘၣ်မနုၤအဃိသတးလဲၣ် တဲဝဲဒၣ် ခီဖျိလၢပှၤသ့ၣ်တဖၣ်န့ၣ် ကဲတ့ၢ်လံသုးကိးဂၤဒဲး, အံၣ်စရ့လးပှၤထံဖိကီၢ်ဖိကဲသုးကိးဂၤဒဲး, အဃိသတး နၢ်ပၢၢ်ကျိအဂ့ၢ်ဂ့ၤဂ့ၤဘၣ်ဘၣ် ခးကျိသ့ကိးဂၤဒဲးလီၤ. အဃိသတးဒီးအဝဲန့ၣ် တၢ်လီၢ်တၢ်ကျဲလၢဘၣ်တၢ်နီၤလီၤကျိန့ၣ် ကိးဝဲဒၣ်လၢ အယါလ့ အၡါဟါ kibbutz ယဖးမ့ၢ်ကမၣ်ဝံသးစူၤ, တၢ်လီၢ်ဝဲန့ၣ် တဲဝဲဒၣ် အိၣ်ဘူးလီၤဝဲဒၣ်အသးဒီး Lebanon အကီၢ်န့ၣ်လီၤ. လၢန့ၣ်သနာ်က့ ဒ်သိးဒီးယတဲန့ၣ်လီၤ, လၢ Lebanon အကီၢ်မ့ၢ်ဂ့ၤ, လၢ Syria အကီၢ်မ့ၢ်ဂ့ၤ, အသုဝဲခးကၠိဃီၤမျိာ်သၣ်လၢအံၣ်စရ့လးအကီၢ်ပူၤစ့ၢ်ကီး, အဃိသတးန့ၣ် ဒ်သိးဒီး အဝဲဒၣ်ပှၤသ့ၣ်တဖၣ် ပှၤလၢအိၣ်လၢဘူးဒီးတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် ကဒီသဒၢလီၤအသး ကန့ၢ်ကသ့အဂီၢ်န့ၣ် အံၣ်စရ့လးပဒိၣ်နီၤန့ၢ်အသုဝဲသ့ၣ်တဖၣ်ကျိကိးဂၤဒဲးပြးကလး အခီပညီန့ၣ် Hezbollah မ့ၢ်ဂ့ၤ မတၤဒုအလီၢ်မ့ၢ်ဂ့ၤ, မ့ၢ်လဲၤဝဲနုာ်န့ၣ် ဆဲးလီၤဆိသးဒီးပှၤကမျၢၢ်န့ၣ်လီၤ. တၢ်ပှၤသ့ၣ်တဖၣ်တၢ်ခးကျိသ့ကိးဂၤဒဲးဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢ တနၤညါအံၤ ဘၣ်ထွဲဘၣ်ဃးလိာ်သးဒီးအံၣ်စရ့လး ထံကီၢ် တၢ်ဒုးတၢ်ယၤအဂ့ၢ်အကျိၤ လၢအဝဲဒၣ်ယဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. လၢ ช่องเจ็ดสี တခါ ဒီးလၢ X media ပူၤတခါန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.